နၤလၢအဂ့ၤ, နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ, ဒီပုၢ်ဝဲၢ်သ့ၣ်အိၣ်ဒံးတၢ်ကစီၣ်တခါခံခါနၤ, လၢကတဲဂုာ်တံၤဖိသကိးဖိသ့ၣ်တဖၣ်လၢတနၤညါအံၤ, ဝဲအံၤဘၣ်ဃးဒီး တၢ်တွံၢ်ဟုၣ်ဝဲဒၣ် internet အပျံၤ ခီဃီၤဝဲဒၣ်လၢ သူမှဲဝါလၢန့ၣ်တကပၤအတၢ်ကစီၣ်န့ၣ်လီၤ. တၢ်ကစီၣ်တခါအံၤန့ၣ် Transborder News ကွဲးလီၤဝဲဒၣ်အခိၣ်တီတဲဝဲ พบลักลอบลากสายสื่อสารข้ามแม่น้ำเมย อำเภอพบพระ อำเภอแม่สอด กสทช. ลงพื้นที่ตรวจสอบ ชาวบ้านริมน้ำเดือดร้อน အဝဲန့ၣ် တၢ်ကစီၣ်အခိၣ်တီတဲဝဲ တၢ်ထံၣ်န့ၢ်ဝဲဒၣ်လၢတၢ်တွံၢ်ဟုၣ်ဝဲဒၣ် internet ပျံၤ ခီဃီၤဝဲဒၣ်သူမှဲကျိလဲၤပၢၢ်ထီၣ်လၢန့ၣ်ပၤန့ၣ် လၢယိၤကီၢ်အတၢ်ပၢန့ၣ် လၢမဲဆီးတတီၤ ဒီးလၢဖိဖြၣ်တတီၤတဲဝဲ, အဃိန့ၣ်ဒီး ပှၤဘၣ်မူဘၣ်ဒါဘၣ်လဲၤနုာ်လီၤကွၢ်ဝဲဒၣ် တၢ်လီၢ်တၢ်ကျဲလၢတၢ်ထံၣ်န့ၢ်ဝဲဒၣ် ပှၤတွံၢ်ဟုၣ် internet ပျံၤန့ၣ်, မ့မ့ၢ်ပှၤသဝီဖိလၢအအိၣ်လၢထံကျိနံၤသ့ၣ်တဖၣ်န့ၣ် ဘၣ်ကိၢ်ဘၣ်ဂီၤဒိၣ်မး ဘၣ်ဃးဒီး တၢ်သူဝဲဒၣ် internet တဘၣ်ဂီၢ်လၢၤဘၣ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 13 သၢ 2026, အဝဲန့ၣ်မ့ၢ်တၢ်ကီတၢ်ခဲတခါလၢကဲထီၣ်အသးလၢအပူၤကွံာ်လၢညါလံ, တကတၢၢ်တကတးနီတဘျီဘၣ် ပှၤဖီၣ်ချုးတဘျုးဘျီလံ, လၢ internet ပျံၤန့ၣ် တဘၣ်တၢ်တွံၢ်ဃီၤဝဲဒၣ်လၢန့ၣ်, လၢတွံၢ်ဃီၤလၢန့ၣ်တဒုနအီၣ်ဘၣ်လီၤ, လၢအဝဲ ဘၣ်တၢ်သူဝဲဒၣ်လၢ online တၢ်လံၣ်အီၣ်လီအီၣ်အလီၢ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဒ်အံၤ တဲဝဲဒၣ် 13 သၢ 2026 ပှၤလၢအပာ်ဖျါထီၣ်တၢ်န့ၣ်ဒီးမ့ၢ်ဝဲဒၣ် ယိၤကိးဝဲပှၤဘၣ်မူဘၣ်ဒါလၢတၢ်ဆဲးကျိးဆဲးကျၢ လၢ internet လၢ phone သ့ၣ်တဖၣ်အကစၢ် ကိးတၢ်ကတိၤအဖုၣ်န့ၣ်လၢ ကစထช တဲဝဲ page ကစထช ပာ်ဖျါထီၣ်ဝဲဒၣ် တဲဝဲဒၣ် တၢ်ဂ့ၢ်တၢ်ကျိၤန့ၣ် ကဲထီၣ်အသးဖဲလါထီၣ် 8 သီ, ပှၤဘၣ်မူဘၣ်ဒါလၢ ကစထช န့ၣ်ဒီး လဲၤနုာ်လီၤဝဲဒၣ်လၢမဲဆီးအတၢ်လီၢ် အဟီၣ်ကဝီၤတတီၤ တဲဝဲဒၣ်လဲၤကွၢ်ဝဲဒၣ်ပှၤဒၢးဃာ်တဖျၢၣ်, ဒၢးဃာ်တဖျၢၣ်အံၤန့ၣ် တ့ထီၣ်ဝဲဒၣ်တခီတဝၢ်လီၤအသးဒီးစွ့ၤကိၢ်ကိၢ် ဘၣ်ဆၣ်နာ်က့လၢယိၤကီၢ်တကပၤမး, တဲဝဲဒၣ်လၢဒၢးတဖျၢၣ်အပူၤန့ၣ်ဒီး ဘၣ်တၢ်ထံၣ်န့ၢ်ဝဲဒၣ်လၢတၢ်ခူၣ်လီၤဝဲဒၣ်ဟီၣ်ခိၣ်ပူၤ ဝံၤဘျီန့ၣ်ဒီး အိၣ်ဒီးတၢ်အပျီသ့ၣ်တဖၣ်လၢဟီၣ်ခိၣ်ပူၤန့ၣ်, ဒီးတၢ်အပျီအပူၤန့ၣ် အိၣ်ဒီးပျံၤသ့ၣ်တဖၣ်, အဃိန့ၣ်ဒီးပျံၤသ့ၣ်တဖၣ်န့ၣ် မ့ၢ်ဝဲဒၣ် internet အပျံၤ လၢဘၣ်တၢ်ကွံာ်ဝဲဒၣ်လၢယိၤကီၢ်န့ၣ် လဲၤခီဃီၤဝဲဒၣ်သူမှဲကျိလဲၤပၢၢ်ထီၣ်လၢန့ၣ်တကပၤန့ၣ်, တုၤမ့ၢ်လၢတၢ်ဂ့ၢ်တၢ်ကျိၤကဲထီၣ်သးကန့ၣ်ဘျီန့ၣ်ဒီး ကစထช လၢအကွၢ်ထွဲဝဲဒၣ်တၢ်နီၤ ကိးဝဲဒၣ် ကစထช ဟီၣ်ကဝီၤ 36 လၢအကွၢ်ထွဲဝဲဒၣ်တၢ်ဟီၣ်ကဝီၤအသ့ၣ်တဖၣ်န့ၣ်ဒီး အသုဝဲလဲၤလီၤကွၢ်ဝဲဒၣ်တၢ်အိၣ်သးသ့ၣ်တဖၣ် လဲၤဃိဝဲဒၣ်ပှၤဟံၣ်ဃာ်တဖျၢၣ်န့ၣ်လီၤ. တဲဝဲဒၣ်ဟံၣ်တဖျၢၣ်ပူၤန့ၣ် တထံၣ်ပှၤအိၣ်နီတဂၤဘၣ်, ထံၣ်ဘၣ်ဝဲဒၣ်ထဲလၢ တၢ်မံအလီၢ် တၢ်ပီၣ်တၢ်လီဒိၣ်ခိၣ်ဒိၣ်ဆံး ဝံၤဘျီန့ၣ်ဒီး တၢ်အီၣ်တၢ်အီလီၢ်လံၤသ့ၣ်တဖၣ် စးထီၣ်နၢတမုာ်လၢၤဘၣ် တဲဝဲဒၣ် အခီပညီတၢ်အီၣ်တၢ်အီလၢ ယဆိကမိၣ်ကမ့ၢ်ပှၤလဲၤမံခိးတၢ်လီၤသၢ အတၢ်အီၣ်တၢ်အီသ့ၣ်တဖၣ်န့ၣ် ဟးဂီၤလံ. အဃိသတးဒီးန့ၣ်ဒီး တဲဝဲဒၣ် လၢဒၢးတဖျၢၣ်အပူၤန့ၣ်ဒီး ဘၣ်တၢ်ထံၣ်န့ၢ်စ့ၢ်ကီးဝဲဒၣ် ထံပျီ ဖးအါညါ ဝံၤဘျီန့ၣ်ဒီး internet အပျံၤသ့ၣ်တဖၣ် တနီၤလၢတဘၣ်တၢ်သူဝဲဒၣ်ဒံးဘၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးဝဲဒၣ်ကကးအံၤ တုၤမ့ၢ်လၢ ကစထช ထံၣ်ဝဲဒၣ်တၢ်မၤသးကကးအံၤဘျီန့ၣ်ဒီး အဝဲကွဲဝဲဒၣ်ပှၤဘၣ်မူဘၣ်ဒါ ဒ်အမ့ၢ်ဝဲဒၣ်ပၢၤကီၢ် ပၢၤကီၢ်လၢ cyber တကပၤ လၢအကွၢ်ထွဲဝဲဒၣ်ဟီၣ်ကဝီၤဖဲန့ၣ်န့ၣ် ဝံၤဘျီန့ၣ်ဒီး ယိၤသုး กองกำลังนเรศวร အသုဝဲသ့ၣ်တဖၣ်န့ၣ် လဲၤနုာ်လီၤဝဲဒၣ်လၢဒၢးတဖျၢၣ်န့ၣ် အပူၤစ့ၢ်ကီး ဒ်သိးဒီးကဟးဃုက့ၤဝဲဒၣ် ပှၤဒၢးကစၢ် ဝံၤဘျီန့ၣ်ဒီး လၢဒၢးပူၤန့ၣ်ဒီး ပတုာ်စ့ၢ်ကီးဝဲဒၣ်ဒီးကါခံဆိကဒီးတဲဝဲ, ကါခံဆိန့ၣ် ဒ်ယဆိကမိၣ်တၢ်ဟးဃုအကစၢ်တကီဘၣ်, မ်တကါန့ၣ် နကွၢ်နီၣ်ဂံၢ်နီၣ်ဒွးဘျီန့ၣ်ဒီး နလဲၤလၢ ขนส่ง န့ၣ် လၢပှၤတ့ကါ license မ်တကါ အဂ့ၢ်အကျိၤပှၤမၤနီၣ်မၤဃါဃာ်ဖဲန့ၣ်ခဲလၢာ်လီၤ နဃုဘၣ်လီၤ. ဝံၤဘျီန့ၣ်ဒီး ထံၣ်စ့ၢ်ကီးဝဲဒၣ် ပကတဲဒ်လဲၣ် အဝဲ internet အပျံၤ လၢတဘၣ်တၢ်သူအီၤဒံးဘၣ်သ့ၣ်တဖၣ် အိၣ်ဒံး ဝံၤဘျီန့ၣ်ဒီး အဝဲထံပျီ လၢတဘၣ်တၢ်သူအီၤဒံးဘၣ်သ့ၣ်တဖၣ်အိၣ်ဝဲဒၣ်. အဃိန့ၣ်ဒီး တဲဝဲဒၣ်ယိၤသုးလၢအဝဲ လဲၤနုာ်လီၤကွၢ်တၢ်သ့ၣ်တဖၣ်န့ၣ်ဒီး ဘၣ်ကဝီၤတံၢ်ဃာ်ဝဲဒၣ်တၢ်လီၢ်န့ၣ် တအဲၣ်ပှၤကၠီၤထီၣ်ကၠီၤလီၤတၢ်ပီးတၢ်လီလၢဒၢးဃာ်တဖျၢၣ်အံၤအပူၤဘၣ်. ဝံၤဘျီန့ၣ်ဒီး ကဟးဃုက့ၤဝဲဒၣ်ပှၤဟံၣ်ကစၢ်, ကသံကွၢ်သံဒိးက့ၤဝဲဒၣ်, မ့ၢ်အဘၣ်ထွဲလိာ်သးဒီး internet အပျံၤသ့ၣ်တဖၣ်တမံၤမံၤ, ဒ်လဲၣ်, ဝံၤဘျီန့ၣ်ဒီး ပှၤကလိာ်ဘၢလိာ်ကွီၢ်အီၤဆူမဲာ်ညါန့ၣ်လီၤ. ဒီးလီၤတံၢ်လီၤ ယဆိကမိၣ်တၢ်နစံၣ်တပူၤဘၣ်တၢ်နဟံၣ်ဧါ, နဟံၣ်ဝံၤဘျီန့ၣ်ဒီး အိၣ်ဒီးတၢ်ပီးတၢ်လီလၢအမ့ၢ်ဝဲဒၣ် internet အပျံၤသ့ၣ်တဖၣ်ဒီးတီၢ်ဒူသ့ၣ်တဖၣ်န့ၣ် အဃိသတးဒီး ဒ်လဲၣ်ဒ်လဲၣ်ဒ်နစံၣ်တပူၤဘၣ်. အဝဲန့ၣ် လၢမဲဆီးတၢ်ပၢ လၢတခီတဝၢ်လိာ်သးဒီး စွ့ၤကိၢ်ကိၢ် တၢ်လီၢ်တိခိၣ်တတီၤ, ဝံၤဘျီဆူမဲာ်ညါတတီၤနၤဧၢ ဆူမဲာ်ညါတတီၤန့ၣ်ဒီး အသုဝဲသ့ၣ်တဖၣ်န့ၣ် လဲၤနုာ်လီၤဃိဝဲဒၣ်တၢ်လၢဖိဖြၣ်အတၢ်ပၢတဲဝဲဒၣ်, လဲၤဝဲဒၣ်လၢသဝီကိးဝဲဒၣ်မဲၢ်အီၣ်ဟူ, ယဆိကမိၣ်တၢ်ကမ့ၢ်အူဟူထၣ်အသဝီဖဲန့ၣ်န့ၣ်, အိၣ်ဝဲဒၣ်လၢဝီၤလ့ၤလၢဖိဖြၣ်အတၢ်ပၢဖဲန့ၣ်န့ၣ် ထံၣ်ဘၣ်စ့ၢ်ကီးဝဲဒၣ် internet အပျံၤခဲလၢာ်န့ၣ် လွံၢ်ဘိ, တဘိန့ၣ်ဒီးကိးဝဲဒၣ် 1 core, CORE core, တၢ်ခါန့ၣ်လၢ internet အတၢ်ကတိၤယနၢ်တပၢၢ်ဘၣ်, တ core န့ၣ် ခဲလၢာ်န့ၣ် လွံၢ်ဘိလၢာ်လီၤ. တဲဝဲဒၣ် รูปแบบมีการต่อเข้าไปในบ้าน ผ่านแนวเสาไฟฟ้า แล้วลากเสา ဝံသးစူၤ ลากสายออกไปยังพม่า တဲဝဲဒၣ်လၢအမၤဝဲဒၣ်ကကးအံၤ တဲဝဲ internet အပျံၤ အဝဲ core လွံၢ်ဘိန့ၣ်ဒီး ဘၣ်တၢ် join ဝဲဒၣ်လၢဟံၣ်တဖျၢၣ်အပူၤ, ဝံၤဘျီန့ၣ်ဒီး အဝဲ နုာ်လီၤလၢဟံၣ်တဖျၢၣ်အပူၤဝံၤဘျီန့ၣ် အဝဲ internet အပျံၤသ့ၣ်တဖၣ်န့ၣ် တဘၣ်တၢ်ကွံဃီၤကဒီးဝဲဒၣ်လၢ သူမှဲကျိဝါလၢန့ၣ်တကပၤကဒီး, အဃိန့ၣ် တဲဝဲဒၣ် พร้อมทั้งประสานงานผู้รับใบอนุญาตประกอบกิจการโทรคมนาคมทุกราย ให้เข้มงวดในการตรวจสอบการใช้งานอินเทอร์เน็ต အဃိသတးဒီးန့ၣ်ဒီး ဘၣ်ဆဲးကျိးကဒီးဝဲဒၣ် ပှၤလၢအကဲဝဲဒၣ် internet ကစၢ် လၢအအိၣ်လၢမဲဆီးလၢဖိဖြၣ်အဟီၣ်ကဝီၤဖဲန့ၣ်သ့ၣ်တဖၣ်န့ၣ် တဲဝဲဒၣ်သုကဘၣ်မၤဃံးထီၣ်, တမ့ၢ်ထဲလၢသု အီၣ်ဘၣ်စ့ဝံၤဘျီန့ၣ်ဒီး ပှၤဟဲဃ့ internet ဒီးသုပျၢ်လီၤပျၢ်လီၤပျၢ်လီၤ တမ့ၢ်ယၤန့ၣ်ဘၣ် သုကဘၣ်သမံသမိးကွၢ် မ့ၢ်လီၤတံၢ်လီၤဆဲးစ့ဖိ, လီၤဆီဒၣ်တၢ်လၢထံဆၢကီၢ်ဆၢအံၤန့ၣ် internet လၢပှၤဟဲဃ့ဝဲဒၣ် လၢအဂံၢ်ဆူၣ်ဆူၣ်န့ၣ် မ့ၢ်ပှၤကက့ၤသူမတၤဒ်လဲၣ်. အနီၢ်ကီၢ်ဒ်ဒုးဝဲဒၣ်ပဒၢးတဖျၢၣ်န့ၣ်ဒုး ပသူ internet တမ့ၢ်လၢထဲထဲန့ၣ်တၢ်ဘၣ်, တလါမးသၢပီၢ်ဘျဲၣ်လွံၢ်ပီၢ်လီၤ. အဃိသတးဒီးန့ၣ်ဒီး ယဆိကမိၣ်သးအဝဲန့ၣ်ဒုး ပဒိၣ်ပပှၢ်တဆိကမိၣ်တၢ်နီတမံၤဘၣ် တၢ်ပှၤသူလၢဒၢးပတီၢ်လီၤ. မ့မ့ၢ်လၢပှၤသူလၢ online ဂီၢ်မုၢ်ဂီၢ်ပၤကဲန့ၣ်ဒုး ယဆိကမိၣ်သးတလါဒုးကဘၣ်တဘျုးဘၣ်တၢ်ဃီ, အပျံၤဒီးဖးဒိၣ်ဖးထီတဘၢဘၢန့ၣ်ညါ. အဃိန့ၣ်ဒီးတဲဝဲဒၣ်လၢ အဝဲဟ့ၣ်ပလီၢ်က့ၤဝဲဒၣ် ပှၤလၢပျဲငါလီၤ internet သ့ၣ်တဖၣ်န့ၣ် သုကသမံသမိးဆိပာ်စၢၤ internet လၢပှၤဟဲဃ့ထီၣ်ဝဲဒၣ်န့ၣ် မ့ၢ်ကသူဝဲဒၣ်လၢကျဲ အဘၣ်တဘၣ်ကကန့ၣ်မးနီၤ. ဝံၤဘျီန့ၣ်ဒီး တဲဝဲဒၣ်လၢ ကွဲးကဒီးဝဲဒၣ် မ့မ့ၢ်လၢပှၤဟံၣ်ကစၢ်န့ၣ် หากตรวจพบมีความผิด ပှၤဟံၣ်ကစၢ်န့ၣ်ဒီး တၢ်ကမူးတၢ်ကမၣ်မ့ၢ်အိၣ်န့ၣ်ဒီး အခီပညီပှၤကလိာ်ဘၢလိာ်ကွီၢ်အီၤ, လီၤတံၢ်လီၤ ယဆိကမိၣ်သးဒ်လဲၣ်ဒ်လဲၣ်ဒုး တၢ်ဘၣ်ထွဲအိၣ်လၢနကွံဃီၤန့ၢ်ပှၤ internet လၢန့ၢ်ပာ်ဒုး နတၢ်ကမၣ်ကဘၣ်အိၣ်ဒၣ်ဃီ မ့ၢ်တအါဘၣ်ဒီးစှၤလီၤ ယဆိကမိၣ်ဒ်န့ၣ်မး. ခီဖျိလၢတၢ်ဂ့ၢ်တၢ်ကျိၤဒ်အဃိန့ၣ်ဒီး တဲဝဲဒၣ်လၢသဝီဖိလၢအအိၣ်ဝဲဒၣ် လၢတၢ်ကွံနုာ်ဝဲဒၣ် internet အပျံၤသ့ၣ်တဖၣ် လၢကွံဟုၣ်မး တမ့ၢ်ကွံလၢဘၣ်တၢ်သိၣ်တၢ်သီဘၣ်သ့ၣ်တဖၣ်န့ၣ်ဒီး ကမ့ၢ်စ့ၢ်ကီးဝဲဒၣ်ပှၤလၢအိၣ်ဒီးအတၢ်ကမၣ်တဲဝဲ เข้าข่ายประกอบกิจการโทรคมนาคม โดยไม่ได้รับอนุญาต မ့ၢ်ဝဲဒၣ်တၢ်ပျၢ်လီၤ internet ဆူပှၤဂုၤပှၤဂၤအိၣ်လၢတဒိးန့ၢ်ဘၣ်တၢ်ခွဲးတၢ်ယာ်ဘၣ်, ကဘၣ်ဝဲဒၣ်တၢ်ကမၣ်လၢအမ့ၢ်ဝဲဒၣ်တၢ်ဆဲးကျိးဆဲးကျၢ အတၢ်ကမၣ်န့ၣ် ကိးဝဲဒၣ် มาตรา 67 နီၣ်ဂံၢ် 67, ဝံၤဘျီန့ၣ်ဒီး ကမၣ်စ့ၢ်ကီးဝဲဒၣ်ဘၣ်ဃးဒီး တၢ်လဲၤဃ့ထီၣ်ဝဲဒၣ် internet အတၢ်ဘျၢသ့ၣ်တဖၣ် နံၣ် 2498, တၢ်ကမၣ်န့ၣ် မ့ၢ်ဝဲဒၣ်လီၤလၢဃိာ်ပူၤ 5 နံၣ် မ့တမ့ၢ်ဘၣ်ဃီန့ၣ် အီၣ်လီၤတကလီၢ်ဘၣ်န့ၣ်လီၤ. အဝဲန့ၣ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး ပာ်ဖျါထီၣ်ဝဲဒၣ်ကကန့ၣ်, ဝံၤဘျီန့ၣ်ဒီး ကွဲးက့ၤဝဲဒၣ်ဆူမဲာ်ညါတစဲး တဲဝဲဒၣ်လၢအပူၤကွံာ်န့ၣ်ဒီး ခီဖျိလၢကီၢ်စီၤထီဆီသ့ၣ်တဖၣ်န့ၣ် မၤဃံးထီၣ်ဝဲဒၣ် တၢ်သူဝဲဒၣ် internet တၢ်ပျၢ်လီၤဝဲဒၣ် internet အ connection လၢန့ၣ်တကပၤဆူၣ်တလၢအဃိန့ၣ်ဒီး အသုဝဲမၤလီၤစၢ်ကွံာ်ဝဲဒၣ် ဘၣ်ယိၣ်ဝဲဒၣ်လၢ ပှၤလၢန့ၣ်တကပၤကသူအီၤဝဲလၢကျဲတဘၣ်ဘၣ်. အဃိန့ၣ်ဒီး ခီဖျိလၢတၢ်မၤလီၤစှၤဝဲဒၣ် internet အ connection အဃိန့ၣ် ဘၣ်ကိၢ်ဘၣ်ဂီၤဝဲဒၣ်ပှၤဒူဖိသဝီဖိလၢအအိၣ်လၢထံကျိနံၤသ့ၣ်တဖၣ် သူအီၤ internet တ ပကတဲဒ်လဲၣ် အပိာ်တမၣ်ဒ်သိးလၢညါလၢၤဘၣ်. လီၤဆီဒၣ်တၢ်ပှၤလၢအမၤလဲၤမၤကၤအီၣ်တၢ် ပဒိၣ်အ project အိၣ်တခါကိးဝဲဒၣ် คนละครึ่ง တၢ်တခါန့ၣ် နဘၣ်သူ internet မး. အဃိသတးဒီးန့ၣ်ဒီး ပှၤကဲဆဲကစၢ်ဒီးပှၤလၢကသူဝဲဒၣ်အခိၣ်လၢခရုၣ်သ့ၣ်တဖၣ်န့ၣ် အသူ internet တန့ၢ်ဘၣ်ဘျီဒီး နသူအီၤသ့လၢ်တဲဝဲ တၢ်ကစီၣ်န့ၣ် ကွဲးက့ၤဝဲဒၣ်လၢအကတၢၢ်န့ၣ် ခီဖျိလၢတၢ်ဂ့ၢ်တၢ်ကျိၤတခါအံၤန့ၣ်ဒီး ကီၢ်စီၤထီၣ်ဆီသနာ်က့ ဘၣ်တၢ်ပာ်ဒ့ၣ်ပာ်ကမၣ်အသုဝဲသ့ၣ်တဖၣ် လၢပှၤသဝီဖိ အိၣ်စ့ၢ်ကီးဝဲဒၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ဒီး မ့မ့ၢ်လၢ online ဒီးထံကျိနံၤလၢန့ၣ်တကပၤန့ၣ်ဒ်ယဆိကမိၣ်သး အတလီၤမၢ်ညီကၣ်ကံၤဒံးဘၣ်, ယဆိကမိၣ်လၢ ကဘၣ်ဒံးဖးယံာ်ဒံးညါလီၤ. မ့ၢ်အိၣ်က့ၤလၢန့ၣ်တကပၤဃီ အသူၣ်မ့ၢ်ဆးသးမ့ၢ်ဖးထီၣ်ဒီး မ့ၢ်တဟ့ၣ်အခွဲးလၢပှၤသ့ၣ်တဖၣ်န့ၣ် ကဖံးအီၣ်မၤအီၣ်ဖဲန့ၣ်လၢၤဘၣ်န့ၣ် ဒုးယဆိကမိၣ်သးလၢ မၤဝဲဒၣ်သ့လီၤ. ဘၣ်ဆၣ်သနာ်က့ဒီးပှၤသ့ၣ်တဖၣ်န့ၣ် တၢ်စံးအါက့ၤ မ့ၢ်တဲလိၤလိၤပှၤ online ကစၢ်ဒူၣ်န့ၣ် လိၣ်ဘၣ်တၢဟ့ၣ်တၢ လိၣ်ဘၣ်ခံဟ့ၣ်ခံလီၤ. အဃိသတးဒီးန့ၣ်ဒီး ငါဟီၣ်ခိၣ်ဟီၣ်ဒံးနာ်က့ ငါဝဲပှ့ၤဒိၣ် အပတီၢ်တုၤလၢဟီၣ်ခိၣ်ဟီၣ်ဒံးကစၢ်တဲအါတၢ်တဘူၣ်လၢၤဘၣ် အပတီၢ်တုၤလၢန့ၣ်ဘျီန့ၣ် နအီၣ်ဘၣ်လီၤ. အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ် တၢ်ဂ့ၢ်ကီတခါစ့ၢ်ကီး လၢအကဲထီၣ်ဝဲဒၣ်အသးန့ၣ်လီၤ. ဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.